ဖုဖုနီၤ, ပဖုဖု ပဘါသကိးယွၤဒီးဖုဖုနီၤ, ဖုဖုကစၢ်ယွၤဆိၣ်ဂ့ၤဆိၣ်ဝါလီၤနီၤ, ဖုဖုနတဲနအိၣ်ပှဲၤနံၣ်လၢ 89 နံၣ်, 89 နံၣ်နီၤ, ကစၢ်ယွၤဆိၣ်ဂ့ၤနၤလီၤနီၤ, ပဖုဖုသူၣ်ခုသးခု သူၣ်ဖှံသးညီဒ်လီၤနီၤ, ကဲ ပကဘါယွၤဒီးနၤလီၤနီၤဖု ကဲ ပကလဲၤလၢတၢ်ဘူၣ်တၢ်ဘါလီၤနီၤ, အဝဲ လံာ် 1 ယိၤဟၣ်အဆၢဒိၣ် 4 အဆၢဖိ 8 န့ၣ် တဲဝဲဒ်အံၤ, ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ကစၢ်ယွၤလၢပအဲၣ်အီၤတဂၤအံၤ, ပသ့ၣ်ညါအီၤ, ဒီးပဘါအီၤ, အဂ့ၢ်ဒ်အံၤ, အဝဲမ့ၢ်တၢ်အဲၣ်တၢ်ကွံအကစၢ်လီၤ. ကစၢ်ယွၤဆိၣ်ဂ့ၤဆိၣ်ဝါပှၤလီၤ. အဝဲ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဘၣ်ပှၤဒ်အံၤ, ပှၤလၢတၢ်ဘှံးအသး, ဒီးဝံတၢ်ယီၢ်တၢ်ဃၢကလဲာ်သ့ၣ်သုဧၢ, ဟဲဆူယအိၣ်တက့ၢ်ဒီးယကဒုးဘှံးသုလီၤ. ယတၢ်ယနီၢ်ယဘိ လဲၤသူၣ်လိာ်ဒီးမၤလိတၢ်လၢယၤတက့ၢ်. ကစၢ်ယ့ၣ်ၡူးခရံာ်သူၣ်အိၣ်သးအိၣ်ပှၤလီၤ. ဟီၣ်ခိၣ်တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် တၢ်တဒုတနါ တၢ်ဆူးတၢ်ဆါမၤတံာ်တာ်ပှၤလီၤ. နာ်က့န့ၣ် ပကဘၣ်ကွၢ်ထီၣ်တၢ်လၢပကစၢ်ယ့ၣ်ၡူးခရံာ်အအိၣ်နီၤဖုဖု. အဃိန့ၣ် ခဲအံၤဖုဖု ဘၣ်ဟဲအိၣ်လၢတၢ်ဆါဟံၣ်တသီ, တသီဒီးတနံၤလံ. ကစၢ်ယွၤဆိၣ်ဂ့ၤဆိၣ်ဝါအီၤ ပဟဲထံၣ်ဘၣ်အီၤပှဲၤ, ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ပှဲၤဒီးအီၤ, အဝဲမ့ၢ်တၢ်သးခုလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒ်လဲၣ်, ဟီၣ်ခိၣ်အံၤ သုကဘၣ်အဖှီၣ်လီၤ, ဘၣ်ဆၣ်ဒီးပာ်သုသးခုလၢတက့ၢ်. ယမၤနၢၤလၢဟီၣ်ခိၣ်လံ. ဟီၣ်ခိၣ်အံၤ ပကဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆီၣ်သနံးပှၤ လၢတၢ်ဆူးတၢ်ဆါ တၢ်တဒုတနါ တၢ်ကိၢ်တၢ်ဂီၤလီၤ. ဒီးပကွၢ်ဒၣ်က့ၤ ကစၢ်ယ့ၣ်ၡူးခရံာ်တဲဘၣ်ပှၤလၢကတၢၢ်န့ၣ်, ဘၣ်ဆၣ်ဒီးပာ်သုသးခုလၢတက့ၢ်. ယမၤနၢၤလံဟီၣ်ခိၣ်လံ. ပကကွၢ်ဒီးတၢ်လၢကစၢ်ယ့ၣ်ၡူးခရံာ်အအိၣ်, တၢ်ကီတၢ်ခဲ တၢ်ဘၣ်ကိၢ်ဘၣ်ဂီၤ တၢ်လၢပဘၣ်ကွၢ်ဆၢၣ်မဲာ်ခဲလၢာ်န့ၣ် ကစၢ်ယ့ၣ်ၡူးခရံာ်အဝဲမၤစၢၤပှၤသ့လီၤ. အဃိန့ၣ် ပကသ့ၣ်နီၣ်သကိးပဖုဖု လၢတၢ်ထုကဖၣ်နီၤ. ကဲ ပကဃ့ဘါထုကဖၣ်. ထါစံးထီၣ်ပတြၢၤယုၢ် 118 အဆၢဖိ 24, တၢ်လၢမုၢ်တနံၤယွၤတဲဝဲလီၤ သူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. မ်ယထးခိၣ်အတၢ်ကတိၤဒီး ယသးအတၢ်ဆိကမိၣ်န့ၣ် ဘၣ်နသးက့ၤလၢဒီးတၢ်ပျံၤယွၤယွၤဧၢ. ထါစံးထီၣ်ပတြၢၤယုၢ် 19 အဆၢဖိ 14 တဲဘၣ်မူစါစံယွၤစၢ်မုၣ်က ပစံးဘျုးက့ၤနၤဒိၣ်မးလီၤ. ကွၢ်ဒၣ်က့ၤတၢ်အိၣ်မူတၢ်လဲၤခီဖျိ ဒီးလီၤဆီဒၣ်တၢ်လီၤ. ပမ့ၢ်ဟီၣ်ခိၣ် တုၤလီၤလၢပဟဲထီၣ်လၢဟီၣ်ခိၣ်ဖျၢၣ်အံၤအဖီခိၣ်အံၤ, တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် တၢ်တံာ်တာ် ဒီးတၢ်ဆီၣ်သနံးပှၤလီၤ. အကလုာ်ကလုာ်လီၤ တၢ်ဆူးတၢ်ဆါ တၢ်ဘၣ်ကွၢ်ဆၢၣ်မဲာ်ပှၤလီၤ. ဒီးလၢတကတီၢ်နၤကန့ၣ် ပဝဲ ကစၢ်ယွၤအဖိမုၣ်ဖိခွါတဖၣ် ဒီးပဟဲလၢပဖုအိၣ်, ဒီးပကပာ်လီၤတၢ်ဝံဃၢ လၢကစၢ်ယ့ၣ်ၡူးခရံာ်အအိၣ်ဒ်သိး ကစၢ်ယ့ၣ်ၡူးခရံာ်ကဝံစၢၤယွၤစၢၤပှၤလီၤ. စၢ်မုၣ်က ဆိၣ်ဂ့ၤက့ၤပဖုအနီၢ်ကစၢ်ဒၣ်ဝဲ ဘၣ်ဟဲအိၣ်ဝဲဒၣ်လၢတၢ်ဆါဟံၣ်န့ၣ်တသီ ဒီးတနံၤလံ, ဒီးပဟဲထံၣ်ဘၣ်အီၤပှဲၤ ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကြၢးဒံးဒီးအီၤ စံးဘျုးဘၣ်က့ၤနၤဒိၣ်မးလီၤ. စၢ်ယွၤဆိၣ်ဂ့ၤဒံးအီၤ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်အဝဲတဲမုၢ်ကၢအသိးလီၤ. လိၣ်ဘၣ်တၢ်ထုကဖၣ် လၢအဝဲ ကစၢ်ယွၤကမၤစၢၤအီၤလၢကထံၣ်က့ၤကသံၣ်ကသီခဲအံၤန့ၣ်, အဝဲအိၣ်ဝဲဒၣ်လၢတၢ်ဆါဟံၣ်အပူၤ ဒီးပတၢ်ကူစါယါဘျါအသးခီဖျိ ကသံၣ်ကသီလၢအဂီၢ် ဒီးကသံၣ်သရၣ်သရၣ်မုၣ်လၢအအံးထွဲကွၢ်ထွဲအီၤသ့ၣ်တဖၣ်န့ၣ်လီၤ. ဒီးအတၢ်ဆူးတၢ်ဆါ လၢအတၢ်ဂ့ၢ်ကီမ့ၢ်ဝဲဒၣ် ဆံးလၢတမၤတၢ်အါဘၣ်, ဒီးဒ်န့ၣ်အသိးသးတမၤတၢ်အါဘၣ်, နကဲဒၣ်စၢ်မုၣ်က လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး အဝဲန့ၢ်ဘၣ်ကသံၣ်ကသီဒီး ကတီၢ်ခဲအံၤန့ၣ် အဝဲအိၣ်ဆူၣ်အိၣ်ချ့ကြၢးဒီးအီၤ ပထံၣ်ဘၣ်အီၤ အဝဲသူၣ်ခုသးခု လၢသးပှၢ်ဆၢကတီၢ်စၢ်မုၣ်က အဝဲမ့ၢ်ဖိလံၤအတၢ်သန့ၤအလီၢ်ဖးဒိၣ်လၢအဝဲမ့ၢ်တလံၤပၢ် မ့ၢ်တလံၤဖု လၢအအိၣ်မူဒံးလၢပသိးပကျါဒီးကဲထီၣ်ဒံး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢဖိမုၣ်ဖိခွါတဖၣ်အဂီၢ်လီၤ. ကစၢ်ယွၤဆိၣ်ဂ့ၤက့ၤအီၤ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးပဖံ စၢ်မုၣ်က ဒိးအးလီၤဆူကစၢ်သးဘိယွၤအစုပူၤလီၤ. ဒ်န့ၣ်အသိးဖိမုၣ်ဖိခွါ လၢအဘၣ်ထွဲဒီးအဝဲသ့ၣ်တဖၣ် လၢတၢ်အံးထွဲကွၢ်ထွဲက့ၤအဝဲ လၢမုၢ်တံၢ်ပှၤတီၤအဆၢကတီၢ် ကစၢ်ယွၤဆိၣ်ဂ့ၤက့ၤ ဖိမုၣ်ဖိခွါ လံၣ်ဖိလိာ်ဖိကိးဒးဒဲး ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ် ကသးခုဘၣ်ဝဲလၢကွၢ်ထွဲဘၣ်က့ၤဖုပၢ်တဂၤအံၤသ့ ကစၢ်ယွၤဆိၣ်ဂ့ၤက့ၤန့ၣ်တက့ၢ်. ကစၢ်မိၢ်က ပဝဲလၢပပာ်ဖှိၣ်ထီၣ်ပသး လၢတၢ်ဒုးခိၣ်တဖျၢၣ်အံၤ အဖီလာ်စ့ၢ်ကီး ကစၢ်ယွၤဆိၣ်ဂ့ၤက့ၤ ဘၣ်ဆၣ်တၢ်ပှၤဆူးပှၤဆါလၢအအိၣ်ဝဲဒၣ်လၢတၢ်ဆါဟံၣ်တဖျၢၣ်ညါအံၤအပူၤ ကစၢ်ယွၤဆိၣ်ဂ့ၤက့ၤ ပှၤဆူးပှၤဆါတဖၣ် ကစၢ်ယွၤကဒုးထံၣ်က့ၤအဝဲသ့ၣ်ကသံၣ်ကသီ တၢ်ဆူးတၢ်ဆါလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ခဲလၢာ် ကဒိးန့ၢ်ဘၣ်ကသံၣ်ကသီဒီးကဘျါက့ၤ ဒီးကအိၣ်မူမၤလၤကပီၤနၤသ့ ကစၢ်မိၢ်က ကစၢ်ယွၤကဆိၣ်ဂ့ၤက့ၤန့ၣ်တက့ၢ်. ဒီးလၢတကတီၢ်နၣ်ရံၣ်ကန့ၣ်န့ၣ် ပဖုအနီၢ်ကစၢ်ဒၣ်ဝဲ ပဆိကမိၣ်လၢ်လၢအဝဲကယူၢ်လီၤဘၣ်က့ၤလၢတၢ်ဆါဟံၣ် လၢအဆိအချ့ကက့ၤအိၣ်ဘၣ်က့ၤလၢဟံၣ်လၢဃီ အိၣ်ဘှံးအိၣ်သါ န့ၢ်က့ၤနီၢ်ခိနီၢ်သးအတၢ်ဂံၢ်တၢ်ဘါလီၤ. ကစၢ်ယွၤဆိၣ်ဂ့ၤက့ၤအီၤ ဟံၣ်ဖိဃီဖိတၢ်ဘၣ်ထွဲလိာ်သး ခဲလၢာ်န့ၣ် ပဒိးအလီၤက့ၤဆူကစၢ်သးဘိယွၤအစုပူၤလီၤ. ပဖုအနီၢ်ကစၢ်ဒၣ်ဝဲ ပဒိးအလီၤလၢန့ၣ်စုပူၤလီၤ. တၢ်ဂ့ၢ်တအိၣ်ဘၣ် လၢယ့ၣ်ၡူးခရံာ်မ့ၢ်ဃ့ခိၣ်သးညါဆူလီၤတဲာ် ပမူစီဆှံ ယွၤကစၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, စီဆှံတက့ၢ်. ဘီနုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်မၤအသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၤ ဒ်ပပျၢ်ပှၤဂီၢ်ကမၤ အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လီၤပှၤလၢတၢ်ဒုးတၢ်သီပူၤတက့ၢ်. အဂ့ၢ်ဒ်အံၤ, ပှၤအိၣ်ဒီးတၢ်စိတၢ်ကမီၤ ဒီးတၢ်နးတၢ်ဖှီၣ်အပူၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကဲ ဟါလၢအဂ့ၤ, ကစၢ်ယွၤဆိၣ်ဂ့ၤဆိၣ်ဝါသု bye bye. ဖုဖုသးဖှံမး ဟဲအိၣ်လၢတၢ်ဆါဟံၣ် ကစၢ်ယွၤဆိၣ်ဂ့ၤဆိၣ်ဝါ က့ၤကဲဒိၣ်လၢမနုၤလဲၣ်.